သကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး. တဟါညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amari News အတၢ်ကစီၣ် အတၢ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢတဲဝဲဒၣ် တနံၤညါအံၤန့ၣ်နီၤ พลเอกอาวุโส มินอ่องหล่าย တဲဝဲဒၣ် ผู้นำรัฐบาลทหารเมียนมาได้เข้าพิธีสาบานตนรับตำแหน่งประธานาธิบดี တနံၤညါအံၤန့ၣ် မ့ၢ်အီၤလၢနုာ်လီၤ အၢၣ်လီၤအီလီၤအသး လၢကကဲထီၣ်က့ၤဝဲဒၣ်ကီၢ်ပယီၤကီၢ်ခိၣ်လၢအသီတဂၤန့ၣ်လီၤ. တမူတကိးသ့ၣ်ဧၢ, ယဆိကမိၣ်သးဒုးပှၤကီၢ်ပယီၤအါဒံအါဂၤဒုးတစဲးဝဲဒၣ်ဘၣ်နီၤ, ဘၣ်ဃးဒီးလၢ ဖုဖုဖါတံၢ်မ့ၢ်အီၤလၢတဂၤအံၤ လၢ ကကဲထီၣ်က့ၤဝဲဒၣ်ကီၢ်ခိၣ်လၢအသီတဂၤန့ၣ် ယဆိကမိၣ်သး အမ့ၢ်ဟဲလၢတၢ်ဃုထၢသနာ်က့ ယဆိကမိၣ်သးပှၤဝဲန့ၣ်ဒုး အတၢ်ပၢတၢ်ပြးဒုးကဒ်သိးလီၢ်လီၤလီၤ. ပၢဆူၣ်ပၢကိးတၢ်, တပၢတၢ်လၢတၢ်အဲၣ်တၢ်ကွံဖီခိၣ်ဘၣ်. တၢ်ဖဲအပူၤကွံာ်န့ၣ် ဖါတံၢ်မ့ၢ်အီၤလၢန့ၣ် အဝဲဃဲၣ်လီၤကွံာ်အလီၢ်အလၤ လၢဘၣ်ဃးဒီးလၢသုးတကပၤန့ၣ် ဟ့ၣ်လီၤက့ၤဝဲဒၣ်ဆူပှၤလၢ အနာ်အီၣ်ဝဲဒၣ်အသးသ့သ့ၣ်တဖၣ်န့ၣ်မး. တၢ်န့ၣ်ယိၤတၢ်ကတိၤန့ၣ်သူဒၣ်လၢထါယၣ်, တၢ်လၢထါယၣ်န့ၣ် တၢ်လီၤစၢၤလီၤသွဲၣ် ဘၣ်ဃးလၢအဖိလံၤ အဖိဒိၣ်ကၢ်လံၤကန့ၣ်မး. အဝဲန့ၣ်ယိၤတၢ်ကစီၣ်ပာ်ဖျါတဲဝဲဒၣ်ကန့ၣ်, ဒီးတမူတကိးသ့ၣ် ယိၤတဲဝဲဒၣ် การเปลี่ยนแปลงครั้งนี้เกิดขึ้นให้หลังจากการเลือกตั้งปี 2025-26 ซึ่งถูกวิพากษ์วิจารณ์อย่างหนักถึงความไม่โปร่งใส တၢ်ဆီတလဲတခါအံၤန့ၣ် ကဲထီၣ်အသး ဖဲလၢအပူၤကွံာ်န့ၣ် ကီၢ်ပယီၤန့ၣ် အိၣ်ဒီးတၢ်ဃုထၢမ့ၢ်ဧါ ဖဲမ့ၢ်ကီးယတဲန့ၣ် ဖဲ 2025 ဒီး 2026 အဘၢၣ်စၢၤန့ၣ် အတၢ်ဃုထၢတခါအံၤန့ၣ် ပှၤအါဒံအါဂၤဟဲထီၣ်ကတိၤဒုၣ်ဒွဲၣ် ကတိၤတဲဆါ, ဒီးပဲာ်ထံနီၤဖးဝဲဒၣ် တဲဝဲဒၣ်လၢအတၢ်ဃုထၢတဘျီညါ တမ့ၢ်တၢ်ဃုထၢလၢ အမ့ၢ်ဝဲဒၣ်တၢ်တီတၢ်လိၤဘၣ်. တအိၣ်ဒီးတၢ်တီတၢ်လိၤဘၣ်. အသုးန့ၣ်မၤဝဲဒၣ်လၢအသုးကစၢ်အဖှဲးစံဒၣ်ဝဲလီၤ. ယိၤတဲဝဲဒၣ် ทำยังไงก็ได้ เพื่อที่จะได้เป็นประธานาธิบดีคนใหม่ของพม่า အသုးန့ၣ် ယဆိကမိၣ်သးကအိၣ်ဒီးတၢ်ဂုာ်ကျဲးစၢးဃဲဃဲလံ, ကဘၣ်ဃုထီၣ်ကျဲမး, ဘၣ်မၤဒ်လဲၣ်နီၤ လၢကကဲထီၣ်ဘၣ် ကီၢ်ပယီၤကီၢ်ခိၣ်န့ၣ်, တၢ်အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် ပယီၤသုးဒီးဖါတံၢ်မ့ၢ်အီၤလၢသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤ ဒီး ဖဲအပူၤကွံာ်န့ၣ်မး အသုးသ့ၣ်တဖၣ်န့ၣ် ဂုာ်ဆူၣ်န့ၢ်ဝဲဒၣ်တၢ်စိတၢ်ကမီၤဆူ ပၣ်တံၣ်အိၣ်ဝဲဒၣ်တခါလၢအမ့ၢ်ဒၣ် NLD လၢအမ့ၢ်ဝဲဒၣ် အောင်ဆန်းစုကြည်, အောင်ဆန်းစုကြည် န့ၣ် တမ့ၢ်အကဲကီၢ်ခိၣ်ဘၣ် အကဲ ที่ปรึกษา မး ယိၤတဲဝဲဒၣ်တၢ်လၢ ที่ปรึกษา န့ၣ် ပှၤဟ့ၣ်ကူၣ်ဟ့ၣ်ဖးတၢ်, မ့ၢ်ပှၤလၢအကဲကီၢ်ခိၣ်န့ၣ် မ့ၢ်ဝဲဒၣ် ประธานาธิบดี วินมิน ဒီးပှၤခံဂၤအံၤန့ၣ် ပှၤဖီၣ်အီၤဖဲ 2021 န့ၣ် တုၤလၢမုၢ်မဆါတနံၤညါန့ၣ် ပှၤတပျၢ်ကွံာ်အသုးဒံးဘၣ်. ပှၤမၢဒံးအအိၣ်လၢကုၢ်ပူၤဒံး, မ့မ့ၢ်လၢယိၤအကီၢ်ခိၣ်တဂၤဃီဒ်လၢမ့ၢ်ဝဲဒၣ် คุณอนุทิน ชาญวีรกูล န့ၣ် ပယီၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢ คุณอนุทิน ชาญวีรกูล လၢအမ့ၢ်ဝဲဒၣ်ယိၤအကီၢ်ခိၣ်န့ၣ် ပာ်ဖျါထီၣ်တၢ်သူၣ်ဖှံသးခုဆူ ဖါတံၢ်မ့ၢ်အီၤလၢအအိၣ်စ့ၢ်ကီး, ဒီးနာ်ဝဲဒၣ်လၢထံကီၢ်ခံဘ့ၣ်န့ၣ် ကမၤသကိးတၢ် ကဖီၣ်လီၤက့ၤအစု ဒီး ကမၤပကတဲလဲၣ်ဒီး พัฒนา မး ဒုးဂ့ၤထီၣ်က့ၤ ထံကီၢ်ခံကပၤလၢာ် လၢကကဲထီၣ်က့ၤ ผู้พัฒนา လၢ ทางด้านเศรษฐกิจ လၢတၢ်ဖံးအီၣ်မၤအီၣ်လၢတၢ်ဆှၢထီၣ်ဆှၢလီၤတၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ် คุณอนุทิน ชาญวีรกูล အတၢ်ကတိၤပာ်ဖျါ လၢကီၢ်ပယီၤအတၢ်ကစီၣ်တဲဝဲန့ၣ်အီၤ န့ၣ် အဝဲန့ၣ်ဒီးမ့ၢ်ဝဲတၢ်ကစီၣ်ဖုၣ်ကိာ်တခါတမူတကိးသ့ၣ်, တၢ်လၢဖါတံၢ်မ့ၢ်အီၤလၢတဂၤအံၤပှၤ ယတယာ်တဘၣ်ယဘၣ်. အဝဲဒုး confirm လံနီၤ, အဝဲဒုး ကဲထီၣ်ဘၣ်ဝဲဒၣ် ကီၢ်ပယီၤကီၢ်ခိၣ် လၢယိၤကိးဝဲဒၣ် ประธานาธิบดี คนปัจจุบัน လၢအဟဲဝဲဒၣ်လၢတၢ်ဃုထၢ, တမ့ၢ်လၢတၢ်ဟံးဆူၣ်လၢၤဘၣ်, ကန့ၣ်မး, နီၢ်ကီၢ်ဃုထၢနာ်က့ဒီးဃုထၢဝံၤတၢ်မံၤဒ်လဲၣ်.